ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 14 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲပၠးတၢ်ကစီၣ်လၢဘၣ်ဃးလၢ ဒုၣ်ဒါသုးမီၤစိရိၤစံၣ်ဃီၤအိၣ်ဝဲဖဲ တိၤနီၣ်ဂံၢ် 2 အဖီလာ်န့ၣ်မ့ၢ်နီၤ မ့ၢ်ဒုၣ်ဒါသုးမီၤစိရိၤ ခလရ 275 အသုးတဒူၣ်န့ၣ် အဝဲသ့ၣ်တဖၣ်န့ၣ် BGF နီၤ သုးခိၣ်ဆံသူသ့ၣ်တဖၣ်ဆှၢန့ၢ်ဝဲအတၢ်အီၣ်တၢ်အီနီၤ တၢ်ကစီၣ်ပာ်ဖျါနီၤ ကိးလၢ BGF တကမၣ်ဘၣ်န့ၣ် ကိးန့ၣ် KNA န့ၣ် အဝဲဒၣ်အကွဲးဒံးကွဲးခံခါမး ကွဲး KNA အသွင်ပြောင်းနီၤ BGF နီၤ ဒီးအဝဲတခါန့ၣ် မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်ဝဲဒၣ်လၢကီးတရံးတပၤနီၤ ဘၣ်သဝီသုးကျိၤနုာ်လီၤခးန့ၣ် တဲဒၣ်တၢ်သံဝဲဒၣ်အဂၤ 30 ပှၤမၤဟီန့ၢ်ဝဲကါန့ၣ်တခိၣ်နီၤ ကါခံခိၣ်နီၤ တၢ်ကစီၣ်ပာ်ဖျါ ပဝဲဒၣ်နီၤ KNLA နီၤ PDF သုးပာ်ဖှိၣ်သ့ၣ်တဖၣ် လဲၤနုာ်လီၤခးဝဲဒၣ် ရၤမတံအဝ့ၢ်မ့ၢ်နီၤ ဖဲဒုၣ်ဒါသုးမီၤစိရိၤအိၣ်ခိးဝဲဒၣ်ဝ့ၢ်အသုးရ့ၣ် 275 အသုးကလၢၤန့ၣ် သုးသ့ၣ်တဖၣ်န့ၣ် စံၣ်ဃီၤဝဲဒၣ်လၢ စံၣ်ထီၣ်ဃ့ၢ်ထီၣ်ကွံာ်ဝဲလၢ အသုးကလၢၤဘျီ လဲၤနုာ်လီၤဝဲဖဲတဲ တိၤနီၣ်ဂံၢ် 2 အဖီလာ်မ့ၢ်နီၤ ပှၤသ့ၣ်တဖၣ်န့ၣ် အတၢ်အီၣ်တၢ်အီအဂီၢ်န့ၣ် BGF မ့တမ့ၢ်ဘၣ်န့ၣ် KNA မ့ၢ်နီၤ တၢ်ဆှၢန့ၢ်ဝဲအိၣ်ဝဲန့ၣ် လီၢ်ကဝီၤပှၤဟ့ၣ်တၢ်ဂ့ၢ်ခီၣ်ထံးတၢ်ကစီၣ်ဒီးစံးဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤ 275 သ့ၣ်တဖၣ်န့ၣ်ဒီး အတၢ်ဃ့ၢ်ထီၣ်ဆၢကတီၢ်န့ၣ် အတၢ်အီၣ်တၢ်အီတပာ်နီတမံၤဘၣ်နီၤ ဃ့ၢ်ထီၣ်ဝဲစုယၢ်ခီလီၤနီၤ. ကန့ၣ်အဃိန့ၣ် အဝဲသ့ၣ်တဖၣ်န့ၣ် BGF န့ၣ် တၢ်လဲၤဆှၢန့ၢ်တၢ်အီၣ်တၢ်အီအိၣ်ဝဲဒၣ်န့ၣ် ပာ်ဖျါဝဲန့ၣ်လီၤနီၤ. ဒုၣ်ဒါသုးမီၤစိရိၤသုး 275 သ့ၣ်တဖၣ်အံၤန့ၣ် ပဝဲဒၣ် KNLA နီၤ ဒီး PDF သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဖဲ မၠၣ်ဝတံၤအဝ့ၢ်ကိးပူၤန့ၣ်နီၤ ဝံၤလီၢ်ခံန့ၣ် KNA သ့ၣ်တဖၣ်န့ၣ်နီၤ ဒီး BGF သ့ၣ်တဖၣ်န့ၣ် ဒီး KNLA PC နီၤ သ့ၣ်တဖၣ်န့ၣ် ဟဲပၢၢ်ထီၣ်ဝဲဒၣ်တဘျီဃီနီၤ. ဟဲပၢၢ်ထီၣ်တဘျီဃီန့ၣ် ဟဲနုာ်လီၤဟံးန့ၢ်ဝဲဝ့ၢ် အတၢ်ဘံၣ်တၢ်ဘၢအိၣ်ဝဲဒၣ်န့ၣ်နီၤ မ့မ့ၢ်လၢလီၢ်ကဝီၤဖိ ဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် အတၢ်တဘၣ်သူၣ်ဘၣ်သးဘၣ်မး ခီမးလၢအဝဲဒၣ် တဲ KNA KNPC သ့ၣ်ဝဲဒၣ် အဝဲဒၣ် BGF သ့ၣ်တဖၣ်ဟံးဝဲဝ့ၢ်တၢ်ဘံၣ်တၢ်ဘၢန့ၣ်မးနီၤ သဝီဖိသ့ၣ်တဖၣ်န့ၣ် တၢ်တဘၣ်သူၣ်ဘၣ်သးဘၣ်နီၤ. ဒီးတကးဒံးဘၣ်ဖဲမၠၣ်ဝတံၤဝ့ၢ်န့ၣ်နီၤ ဖဲသုး 275 ဂုၤဝဲလီၢ်ခံ အသုးကလၢၤတဖျၢၣ်န့ၣ်နီၤ အသုးတရိးခိၣ်နီၤ မ့ၢ်လၢတၢ်မၤမူမးနီၤ တၢ်မၤမူဒၣ်န့ၣ် တၢ်ကဲတုၤလၢကီးတရံး ယံၤလဲၤကၠိ ယံၤလဲၤကၠိသဝီန့ၣ် မ့ၢ်လၢယံၤလဲၤကၠိန့ၣ် အဝဲလၢကီးဖီခိၣ်ဧါ တၢ်လီၢ်ဒီးတၢ်က့ၤနုာ်ဝဲ က့ၤတုၤဝဲလၢလံ တၢ်ကစီၣ်ပာ်ဖျါအသိးန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်မၤတၢ်ကစီၣ်န့ၣ် လီၤတံၢ်ထဲလဲၣ်လီၤတံၢ်ထဲလဲၣ် တၢ်ပာ်ပနီၣ်ဝဲဒ်စ့ၢ်ကီးဘၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် က့ၤတုၤလံတနီၤလံနီၤ တဘျီန့ၣ် ဖဲတိၤနီၣ်ဂံၢ် 2 ဖီလာ်န့ၣ် အိၣ်ထီၣ်ဒံးနီၤ ဒီးပှၤတလဲၤခးလၢၤဝဲဒၣ်ယၤတဘၣ်နီၤ. တၢ်ကစီၣ်န့ၣ် တၢ်ခါန့ၣ်ပၢၢ်ထီၣ်န့ၣ် တၢ်ကစီၣ်န့ၣ် ပှၤပဲာ်ထံနီၤဖးမျိုးမျိုးနီၤ. ခါတၢ်ကစီၣ်န့ၣ် ဟဲထီၣ်တဒံးလီၤနီၤ. တဲဝဲဒၣ်သုးဒီးအိၣ်ဖဲန့ၣ်ထံၣ်လံမးနီၤ. ဒ်သိးပပၣ်ကွၢ်ဒိးဝဲသိးပပၣ်ဝဲလၢ ပျၢ်တၢ်အံၤပဃီဒၣ် ပှၤလဲၤမၤဟူဝဲတဘူၣ်နီတဂၤဘၣ်နီၤ. နာ်က့တၢ်အိၣ်သးဖဲအဝဲဒၣ် မၠၣ်ဝတံၤဝ့ၢ်ပူၤခီန့ၣ် တၢ်အိၣ်သးခီန့ၣ် ပှၤတသ့ၣ်ညါလီၤတံၢ်ဘၣ်လၢပှၤဟံးတၢ်ကစီၣ်ဖိသ့ၣ်တဖၣ်န့ၣ် အိၣ်လီၤလၢကွၢ်ကၠိလၢဟဲဒီးခးဒီးယၤတတဲလီၤနီၤ. ပၢၢ်တုၤလၢ NUG တၢ်ကစီၣ်ပကလၢလူၤမၠၣ်ကၠီၤနီၤ. လူၤမၠၣ်ကၠီၤန့ၣ် အဝဲတဲဝဲတဘၣ်ခဲလၢာ်စ့ၢ်ဘၣ် တဲလၢအဝဲလၢ နၢ်ဟူလၢ သုးခိၣ်ဆံသူးန့ၣ် ဆှၢန့ၢ်ဝဲဒၣ်တၢ်အီၣ်တၢ်အီန့ၣ် တဲယၤန့ၣ် ဝဲနာ်က့တဲတၢ်ဆှၢတၢ်အီၣ်တၢ်မ့ၢ်မ့ၢ်တမ့ၢ် တသ့ၣ်ညါလီၤတံၢ်က့ဘၣ် အဝဲတဲတဲထွဲယၤန့ၣ်နီၤ. လၢမၠၣ်ဝတံၤဝ့ၢ်ပူၤန့ၣ် တၢ်အိၣ်သးတၢ်မၤသးလဲၣ် ပတသ့ၣ်ညါဘၣ်နီၤ. ပှၤတဲတၢ်ကစီၣ်လၢအမ့ၢ်တီသ့ၣ်တဖၣ်န့ၣ် အဝဲတဲနၢ်ဆိတၢ်ကစီၣ်ဘၣ်နီၤ. အဝဲဒီးပကစၢ်ခးတယၤဒီး ပဆိကမိၣ်သးလၢ BGF သ့ၣ်ဒီးအဝဲဒၣ် KNLA PC သ့ၣ်တဖၣ်န့ၣ် အဝဲ ကမၤသကိးတၢ်တပူၤဃီဒီး ပဝဲဒၣ် KNU ဧါ တမၤတဘၣ်ဃီနီၤ. မ့ၢ်တၢ်ကစီၣ်ပာ်ဖျါအသိးန့ၣ်လီၤဂာ်တမၤတကိးဘၣ်နီၤ. အဝဲဒၣ်ဘၣ်ဃးလၢဝဲဒၣ်သုးခိၣ်ဆံသူးအဆှၢဝဲတၢ်ကလုၢ် အတကလုၢ်ဟးထီၣ်ခါမးနီၤ ပှၤဆှၢန့ၢ်လိာ်သးလီၤန့ၣ် ပှၤသ့ၣ်ညါဒီထံဒီကီၢ်လံနီၤ ဃိဒီဖျၢၣ်သ့ၣ်ညါလံ. ယနာ်က့ပှၤဆှၢန့ၢ်ယၤက့ၤန့ၣ် လၢပှၤတဆှၢဘၣ်ခါလဲၣ်န့ၣ် ပှၤတဲလီၤတၢ်န့ၣ် ပှၤအိးထီၣ်ကွၢ်န့ၣ် နၢ်ဟူဘၣ်လံနီၤ. အတၢ်ကတိၤန့ၣ် တဲလီၤဆီက့ၤနီၤ. တဲဝဲဒၣ် အဝဲသ့ၣ်န့ၣ် တဲအီၤလံမး တဘၣ်လဲၤဒုးတဂ့ၤ ဒုၣ်ဒါသုးမီၤစိရိၤအသုးကလၢၤ 275 န့ၣ် အဝဲသ့ၣ်န့ၣ် လဲၤဒုးဝဲနီၤ. နဘၣ်ဆၣ်နာ်က့မ့ၢ် မၠၣ်ဝတံၤဝ့ၢ်ပူၤဒီး ခီပညီ စးတဟ့ၣ်အခွဲးဘၣ် မ့ၢ်တဲယၤမးနီၤ. အဝဲဒၣ်တဟ့ၣ်အခွဲးလၢပှၤဟဲနုာ်ခးဘၣ်. မၠၣ်ဝတံၤဝ့ၢ်ပူၤနီၤ လၢရူတ့သ့ၣ်တဖၣ်ဒီးအဝဲဒၣ် ယဲသ့ၣ်တိၤသ့ၣ်တၢ်လၢသ့ၣ်မး သးတအဲၣ်ဒိးဟဲ မ့ၢ်ဟဲခးနီၤ သးတြီဃာ်ဘၣ်မးနီၤ. ခီပညီဟ့ၣ်တၢ်ကလုၢ်ဖးန့ၢ်ညါနီၤ. အတဲဝဲဒ်န့ၣ် တဲဒၣ်ဟ့ၣ်တၢ်ကလုၢ်တခါန့ၣ် ပှၤတလဲၤနုာ်လီၤခးနီတလၢၤဘၣ်နီၤ. ဒ်သိးပှၤအါတဲအသိးန့ၣ် တၢ်လၢဝ့ၢ်နထီၣ်သ့န့ၢ်ဘျီဒီး နကဘၣ်နုာ်လီၤလၢဝ့ၢ်ပူၤလီၤ နကဘၣ်ထီထီၣ်နီၣ်တယၢ် နကနီၣ်တယၢ်န့ၣ် ထီထီၣ်ဘှ့ၣ်ပြံးနီၤ. ပၢၢ်ဒီးလၢဒုၣ်ဒါသုးမီၤစိရိၤအဝဲဒၣ် အဝဲ အသုးစ့ၢ်ကီးဟဲထီၣ်နီၤ. ဘၣ်တၢ်ကစီၣ်ခါန့ၣ် ယကွၢ်ဘၣ်တၢ်ကစီၣ်လၢယကတဲထွဲလိာ်ခဲဘျီဃီနီၤ. ယတၢ်ဘၣ်ကွၢ်ဘၣ်တၢ်ကစီၣ်လၢ Telegram channel လၢအကဲဝဲဒၣ် လူၤကၠီမျိုးမင်းနီၤ. ကၠီမံမ့အဝဲဒၣ် channel န့ၣ် ကၠီမံမ့တဲဝဲက့ၤနီၤ, ဘၣ်ဃးလၢသုးခိၣ်ဆံၣ်သူးအတဲလီၤတၢ်ကလုၢ်အသံ file တခါမ့ၢ်နီၤ, အတၢ်ကလုၢ် video file တခါန့ၣ်, အဝဲသးခုဝဲဒၣ်နံၤဝဲ တဲဝဲဒီးနံၤတဲဒီးနံၤဝဲ တၢ်ဘၣ်ပျီၢ်ရၣ်နီၤ, တဲဝဲဒ်လဲၣ်နီၤ, သုးခိၣ်ဆံၣ်သူးန့ၣ် ဖဲပှၤထီၣ်ဒုးဝဲဒၣ် 75 သုးကလၢၤခါန့ၣ်ဒၣ်, အဝဲသ့ၣ်န့ၣ် တၢ်ဆဲးကျိးအိၣ်သးဒီး တဲ တိုင်းမှူးမ့ၢ်နီၤ, သုးတြိၤခိၣ်နီၤ, တဘျီန့ၣ် ကနၣ်ဝဲဒၣ်ပှၤထီၣ်ဒုးလံနီၤ, တခိၣ်န့ၣ် အတခိၣ်လၢပှၤတထီၣ်ဒုးဘၣ်န့ၣ် ဒုၣ်ဒါသုးမီၤစိရိၤသုးကလၢၤန့ၣ် အတၢ်ယူၣ်ထီၣ်နီၣ်တယၢ်ဝါလံဒၣ်, ဘၣ်ဆၣ်သနာ်က့န့ၣ် တဲဝဲအိၣ်ခိးဒံးဒၣ်, ဒီးအနီၣ်တယၢ်ဝါန့ၣ် အဝဲဒၣ်ထုးလီၤက့ၤဘျီ အိၣ်ခိးဒံးဒၣ်, သးဟံးတၢ်ဆၢကတီၢ်တက့ၢ်, ကန့ၣ်ပှၤကနၣ်လၢအမၤတလၢပှၤထီၣ်ခးလီၤ, ပှၤထီၣ်ခးဒ်ဂီၤန့ၣ် အဝဲသ့ၣ်န့ၣ် ဘၣ်ယိၣ်လၢပှၤထီၣ်ကသ့ အဝဲသ့ၣ်သံကလၢာ်မ့ၢ်နီၤ, ထီၣ်သ့န့ၣ် ပှၤသံကလၢာ်ယၤန့ၣ်အဃိန့ၣ် တၢ်ပှၤကထီၣ်ညၣ်ခံပၤလီၤဒၣ်, တၢ်လီၢ်ခံပှၤခးက့ၤလၢအမဲာ်ညါတပှၤခးက့ၤ ခးခံပၤလၢာ်န့ၣ် အသံကလၢာ်အဃိန့ၣ် အဝဲသ့ၣ်န့ၣ် ဂုၤအလီၢ်ခံ ဟးထီၣ်ကွံာ်အသုးကလၢၤမ့ၢ်နီၤ, ခီပညီဟးထီၣ်သုးကလၢၤနာ်က့န့ၣ် စံၣ်ထီၣ်န့ၣ် ကျဲဖျံကလဲၤစံၣ်ထီၣ်ဝဲလီၤလီၤလၢတိၤန့ၣ်ယၤ, ကျဲသ့ၣ်တဖၣ်န့ၣ် သုးခိၣ်ဆံၣ်သူးအပှၤရှဲပျီနီၣ်ခဲလၢာ်လီၤဒၣ်, ခီပညီရှဲပျီနီၣ်အိၣ်ခိးန့ၣ်တၢ်ဘံၣ်တၢ်ဘၢယၤနီၤ, ကွဲတၢ်ဘံၣ်တၢ်ဘၢလီၤဒီး အဝဲစံၣ်လီၤဖဲတိၤမ့ၢ်နီၤ, စံၣ်လီၤဖဲတိၤန့ၣ် ခီပညီလၢမ့ၢ်စံၣ်လီၤအိၣ်လၢတိၤန့ၣ်ဃီန့ၣ် ဒ်သိးတၢ်သိၣ်တၢ်သီအသိးန့ၣ် တိၤတၢ်လၢထံဟီၣ်တဖၣ်န့ၣ် အမံၤ 50 လီၤမ့ၢ်နီၤ, လၢချၢဃ့ဘၣ်ဒီးယိၤအိၣ်မ့ၢ်နီၤ, လၢအမဲာ်ညါတပၤဒီး ဝဲဒၣ်တၢ်ပၢဆှၢကရူၢ်ရၢသုး ဝဲဒၣ် KNLA ကီၢ်သူလ့ၤသုးမုၢ်ဒိၣ်မ့ၢ်ဟဲန့ၣ်ခးဒီးမ့ၢ်နီၤ, တၢ်မ့ၢ်ဟဲထီၣ်န့ၣ်ခး, လၢအလီၢ်ခံဘၣ်ဒီးယိၤအိၣ်က့ၤ ယိၤန့ၣ်တၢ်တခးသ့မး, အဝဲသ့ၣ်မ့ၢ်ခးပယီၤအါဒီး ကျိချံမ့ၢ်လဲၤဃီၤလၢဝဲဒၣ်ကီၢ်ကၠီၣ်တဲၣ်တပၤဒီး ကီၢ်ကၠီၣ်တဲၣ်န့ၣ် ကခးဃီက့ၤမ့ၢ်နီၤ, ခီပညီတဲယဲန့ၣ်မ့ၢ်နီၤ, အန့ၣ်ကၠီမံမ့ၢ်တဲဝဲနီၤ, တၢ်လၢကၠီမံမ့ၢ်ဒီးန့ၣ် ကဲဝဲဒၣ်မ့ၢ်အီၤလၢ အဘီမးမ့ၢ်နီၤ, တၢ်ကစီၣ်ယကွၢ်ခဲလၢာ်မး ထံအဖုန့ၣ်, တဘျီန့ၣ် တဲဝဲဒၣ်ဖဲ တၢ်ထီၣ်ဖဲအဆၢကတီၢ်ဖဲန့ၣ်အခါန့ၣ် ပှၤထီၣ်ခးဆၢကတီၢ်န့ၣ် သုးခိၣ်ဆံၣ်သူးန့ၣ် အတၢ်ဆဲးကျိးအိၣ်ဒီး တဲသုးတြိၤခိၣ်လၢဝဲဒၣ် အရှေ့တောင်တိုင်း စစ်ဌာနချုပ် ယတၢ်ခးနီၤ, တဲဝဲအဝဲဒၣ် အဝဲဒၣ်တိုင်းမှူးန့ၣ် တဲဝဲဒၣ် မ့ၢ်အိၣ်ဒံးဝဲန့ၣ် သးကထံဃာ်ပာ်စၢၤမ့ၢ်နီၤ, ဒီးသးသုးသးခ့သးပှၤသးကထံဃာ်ပာ်စၢၤဒၣ်, တဘျီန့ၣ် မ့ၢ်လၢသုးကျိၤလၢ တိုင်းမှူးအသုးကျိၤသ့ၣ် စစ်ကြောင်း ဟဲထီၣ်ခဲအံၤမ့ၢ်နီၤ, ဟဲထီၣ်မ့ၢ်တုၤတဘျီဃီဒီး အဝဲသ့ၣ်ကဟးထီၣ်ဝံၤနီၤ, တအိၣ်လၢထဲဝဲဘၣ်, ဒုၣ်ဒါသုးမီၤစိရိၤသုးမ့ၢ်တုၤလၢကဟးထီၣ်ဝံၤနီၤ, ဘျီကအးလီၤက့ၤဝဲလၢ ဒုၣ်ဒါသုးမီၤစိရိၤအစုပူၤမ့ၢ်နီၤ, အဝဲတဲန့ၣ် ကၠီမံမ့ၢ်တဲမ့ၢ်န့ၣ် အန့ၣ်ခါမ့တမ့ၢ်မ့ၢ်အဝဲဒၣ်ဖၠၣ်ဝဲဒီး တယၤတဘၣ်ဘၣ်နီၤ, အတဲဝဲဃီန့ၣ် ပှၤထီၣ်ခးတၢ်တစှၤဘၣ်နီၤ, အတဲတဘၣ်ဘၣ်ဒၣ်, အတဲတၢ်ဘၣ်လၢတဘျီလၢပှၤတဲတၢ်ဒၣ် လၢပူၤတညါတဲတၢ်တဘၣ်ဘၣ်ဒၣ်, ဘၣ်ဃးလၢဝဲဒၣ် တဲဒ်လဲၣ်လၢ NUG အတၢ်ကစီၣ်ပှၤကလုာ်သန့နာ်က့န့ၣ် တဲဝဲဒၣ်အထီၣ်ခးကၠီမံမ့ၢ် ကၠီမံမ့ၢ် တၢ်တဲတၢ်ဘၣ်မးဒၣ်တၢ်တဘျီအံၤ, တၢ်အိၣ်သးန့ၣ် ပှၤသ့ၣ်ညါဖးယံာ် ပှၤသ့ၣ်ညါကွၢ်မးနီၤ ပှၤတတဲဘၣ်မးနီၤ, ခီပညီအဝဲတဲလံဒီးဘၣ်တဲပိာ်အခံမးနီၤ, အဝဲတဲလီၤလၢရှဲရှဲပျီပျီလီၤနီၤ, သုးခိၣ်ဆံၣ်သူးန့ၣ် ကဃ့ပၢဝဲဒၣ်မၠၣ်ဝတံၤဝ့ၢ်မးနီၤ, လၢန့ၣ်သုးကျိၤဟဲထီၣ်မ့ၢ်တုၤဘျီန့ၣ် အဝဲကအးလီၤက့ၤလၢ အဝဲဒၣ်သုးကျိၤစုပူၤ, တဘျီန့ၣ် အဝဲကဟးထီၣ်ဝ့ၢ်မးဒၣ်, တဘျီသုးလၢအဝဲ 75 သုးလၢအစံၣ်လီၤအိၣ်တိၤခါလၢ်သ့ၣ်တဖၣ်န့ၣ် အိၣ်ခိးဝဲ အသုးကျိၤမးနီၤ, အစုကဝဲၤသ့ၣ်တဖၣ်န့ၣ် မ့ၢ်တုၤလီၤဒီး အတၢ်ကမၤစၢၤအီၤဒီးက့ၤနုာ်လီၤကဒါလၢမၠၣ်ဝတံၤဝ့ၢ်ပူၤန့ၣ်လီၤနီၤ, ဘၣ်ဆၣ်သနာ်က့ တၢ်ကစီၣ်န့ၣ် ဟးထီၣ်ဒ်ဒိၣ်ဒိၣ်ထၢနီၤ ခဲအံၤန့ၣ် ဟဲထီၣ်ဝဲတတုၤဒံးဘၣ်, တၢ်ကစီၣ်န့ၣ် ကတဲပျီတၢ်တဘိန့ၣ် ဖဲမဟါန့ၣ် မဟါတနံၤလၢ်ဘၣ်နီၤ, ပှၤတထၢလၢကျဲန့ၣ် ဘီၣ်သိၣ်ဝါသုးကျိၤ အတၢ်ပၢဆှၢကရူၢ်သုးကျိၤ အိၣ်ဖုဖုယဲၢ်နီၤ, ဒီး KTLA သုးခိၣ်အဲၣ်စ့ဝါသ့ၣ်တဖၣ်နာ်က့ဒီး တနာ်ဝဲအကလုာ်လဲၣ်နီၤ, အနီၢ်ကဘၣ်မၤစၢၤဝဲန့ၣ် သုးကျိၤဟဲထီၣ်ကဘၣ်ခိးခးမုၢ်နီၢ်မးနီၤ, အန့ၣ်ပာ်ဖျါလၢဘီၣ်သိၣ်ဝါသုးကျိၤလီၤနီၤ, ဒီးကစဲးတဲဘၣ်လိာ်ခဲအံၤနီၤ. တဲဝဲဒၣ်သုးကျိၤလၢဟဲထီၣ်ဝဲဒၣ် ကဟဲဟံးဝဲတၢ်မၤစၢၤလၢ စ့ၢ်ကီးလၢဝဲဒၣ်မၠၣ်ဝတံၤမးနီၤ, ဟဲထီၣ်ဝဲလၢအကါဒါန့ၣ် တၢ်ခးလၢကျဲတီၤအဃိန့ၣ် သုးမီၤစိရိၤန့ၣ်သံဝဲဒၣ်ဂၤ 30 နီၤ, ဒီးအသးဆၣ်ကၤကါနီၤ ကါထဲန့ၣ်ဟးဂီၤတခိၣ်နီၤ, အတၢ်ဟးဂီၤတခိၣ် ဒီးဟးဂီၤတအါဘၣ်န့ၣ်တခိၣ်နီၤ, ခဲလၢဟးဂီၤခံခိၣ်နီၤ တၢ်ကစီၣ်ပာ်ဖျါနီၤ. ဒုၣ်ဒါသုးမီၤစိရိၤသုးလၢဟဲထီၣ်ဝဲဒၣ်သုးတၢ်မၤစၢၤလၢမၠၣ်ဝတံၤတကပၤန့ၣ် အသုးကါဒါမးနီၤ, ဟဲထီၣ်တုၤလၢကျဲအဃိန့ၣ် တၢ်ခးန့ၣ် အသံဝဲန့ၣ် သ့ၣ်ညါဘၣ်သံဝဲဂၤ 30 နီၤ, ဒီးအကါန့ၣ်ဟးဂီၤတခိၣ်နီၤ ခဲလၢာ်အိၣ်ဝဲဒၣ်ခံခိၣ်နီၤ, မ့ၢ်ဝဲဒၣ်ဘီၣ်သိၣ်ဘီၣ်သုးကျိၤ ပှၤဘၣ်မူဘၣ်ရၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. စးထီၣ်လၢလါအ့ဖြ့ၣ် 11 သီနီၤ ပဝဲဒၣ် KNU KNLA သုးပာ်ဖှိၣ်သ့ၣ်တဖၣ် သ့န့ၢ်ဝဲဒၣ်မၠၣ်ဝတံၤအဝ့ၢ်န့ၣ် အဝံၤလီၢ်ခံနီၤ. ဒုၣ်ဒါသုးမီၤစိရိၤန့ၣ် ကန့ၢ်ဘၣ်က့ၤဝဲအဂီၢ်န့ၣ် ဟဲထီၣ်ဝဲဒၣ်အသုးကျိၤန့ၣ် ဟဲတုၤကီးတရံးဝ့ၢ်န့ၣ်နီၤ. အသုးကျိၤန့ၣ် အနီၣ်ဂံၢ်နီၣ်ဒွးအိၣ်လၢအဂၤလၢကယၤ, အဂၤအိၣ် 300 မးနီၤ တဆီပဖျါနီၤ. ဟဲထီၣ်ဝဲဒၣ်ကါထဲးယဲန့ၣ် ဟဲကီၢ်ဒီး four ကါယဲနီၤ. ဒီးလၢတၢ်ဖီခိၣ်တပၤန့ၣ် ကလံၤတၢ်ဒုးတပၤန့ၣ် ဟဲခးလီၤတၢ်က့နီၤ. ဒီးကျိဖးဒိၣ်သ့ၣ်မးဟဲခးစၢၤလီၤအါဝဲယဲန့ၣ်အဃိန့ၣ် အနီၣ်ဂံၢ်နီၣ်ဒွးအိၣ်အါမးနီၤ. အသုးကျိၤဟဲထီၣ်န့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်နုာ်လီၤခးဖၠးလၢတၢ်ပၢၢ်ဆၢအဃိန့ၣ် ဖဲလါအ့ဖြ့ၣ် 11 သီအနံၤန့ၣ်နီၤ ဒီးတုၤလၢမဟါလါအ့ဖြ့ၣ် 13 သီအနံၤန့ၣ် ဒုၣ်ဒါသုးမီၤစိရိၤန့ၣ် သံနီၣ်ဂံၢ်နီၣ်ဒွးသ့ၣ်ညါလၢအိၣ်အဂၤ 30 နီၤ. ဒီးပှၤမၤဟးဂီၤန့ၢ်ဝဲကါန့ၣ်တခိၣ်နီၤ ဒီး four ကါန့ၣ်တခိၣ်နီၤ ကါန့ၣ်ခံခိၣ်မးနီၤ. ဟးဂီၤဝဲဒၣ်န့ၣ် ထံၣ်ဘၣ်လၢမဲာ်အသိးဒီးသ့ၣ်ညါဘၣ်န့ၣ် တဲပၠးန့ၣ်လီၤနီၤ. အမ့ၢ်ဟးဂီၤကါန့ၣ် ပှၤဖီၣ်လီၤတၢ်ကစီၣ်န့ၣ် ပှၤဖီၣ်လီၤလၢ video လံနီၤ. ပှၤတဲလၢ drone မ့ၢ်ဘိန့ၣ် တၢ်ဘၣ်ဝဲဒၣ်အကါန့ၣ် ဘျီကံၣ် တိၤကမှံနီၤ ဒုၣ်ဒါသုးမီၤစိရိၤန့ၣ်နီၤ. အအုၣ်ဒီးတၢ်သးဝံၣ်ဒံးနီၤ ကွဲးလံမဲာ်ဖျၢၣ်န့ၣ် တၢ် ဒ်ဟံးက့ၤနကါလၢၤဘၣ်လဲၣ်ဒီးနကါန့ၣ် တၢ်အိၣ်ထီၣ်လၢကျဲတီၤလီၤမး. ဘၣ်ဆၣ်ဒုၣ်ဒါသုးမီၤစိရိၤန့ၣ် စဲးထီၣ်ဝဲနီၤ. စဲးထီၣ်တုၤလၢကီးတရံးဖီခိၣ်လၢကီၢ်နၢၣ်သဝီနီၤ. ခါန့ၣ်အိၣ်ဖျါကီၢ်နၢၣ်သဝီနီၤ ကစီၣ်ပာ်ဖျါနီၤ တထီၣ်တိၢ်ဝဲဒၣ်မးတန့ၢ်ဘၣ် တၢ်ပၢၢ်ဆၢကရၢန့ၣ် အိၣ်ခိးဝဲ ကတံာ်ထးယလီၤမးနီၤ. တနီၤဟဲထီၣ်ဝဲသုးကျိၤသၢဘိ သၢဘိနာ်က့ ပအိၣ်ချိးခိၣ်န့ၣ် သၢဘိလီၤမးနီၤ. ကၢ်တၢ်ကစီၣ်တဝံၤရီၣ်ဝဲထီၣ်ဘၣ်. ဒီးလၢတၢ်မၤမူန့ၣ် က့ၤလီၤတုၤလၢကီးတရံးလီၤလံဒီး တဲဝဲဒၣ်ခဲအံၤန့ၣ် မ့ၢ်လၢကျါ အ့ရှါကျဲမုၢ်ခိၣ်န့ၣ် ဟဲထီၣ်ဝဲဒၣ်ဘၣ်ဆၣ်သနာ်က့န့ၣ် ဖဲမဟါန့ၣ်ဒ် တၢ်ဒုးကဲထီၣ်အဃိန့ၣ် အဝဲသ့ၣ်န့ၣ်သံအါဂီၢ်လီၤနီၤ. ဒီးတနံၤညါနာ်က့န့ၣ် စဲးဟဲထီၣ်ထီၣ်ဝဲဒၣ် အဝဲသ့ၣ်န့ၣ် သးဆၣ်ကၤကါသ့ၣ်တဖၣ် တၢ်ဟးဂီၤဝဲတခိၣ်ဒီး four ကါန့ၣ် ဟးဂီၤတခိၣ်လံဘၣ်နီၤ. ပှၤထံၣ်လၢမဲာ်ဒီး ပှၤသ့ၣ်ညါဘၣ်အသိးတဲပၠးန့ၣ်လီၤနီၤ. ဖဲအ့ရှါကျဲမုၢ်ခိၣ်န့ၣ် လၢဟဲထီၣ်ဆၢကတီၢ်န့ၣ် အကါန့ၣ် အိၣ်တီၢ်ဃုာ်ဝဲမးနီၤ. ပှၤခးတၢ်ဟးဂီၤန့ၣ် လဲၤန့ၢ်ဝဲဒီးပာ်ဒီဖဲန့ၣ် အကစၢ်န့ၣ်လဲၤလီၤ. အကစၢ်န့ၣ် အဝဲဒၣ်ကါန့ၣ် စ့ၣ်ဝင်စားလၢၤဘၣ်နီၤ. တၢ်လၢကျဲကျိၤလၢအဂၤသ့ၣ်တဖၣ်န့ၣ် နာ်က့န့ၣ် အတၢ်ဘၣ်ဒိဘၣ်ထံးအိၣ်က့ၤ တၢ်မၤပာ်ဖျါန့ၣ် ပာ်ဖျါတတီၤလၢကီးတရံးကျဲတပၤနီၤ ဟဲထီၣ်တကျဲန့ၣ်သၢဘိဝဲဒၣ် ဒ်သိးပပာ်ဖျါနီၤ. တၢ်လီၢ်လၢအဂၤဖဲန့ၣ် တၢ်ဒုးကဲထီၣ်ဘၣ်ဃီနီၤ တၢ်ဒုးကဲထီၣ်တၢ်တီၤပပာ်ဖျါတၢ်တီၤလီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အဝဲဟဲထီၣ်ဝဲဒၣ် စဲးထီၣ်ဝဲဒၣ်ရူၢ်န့ၣ်လီၤနီၤ. အဝဲသ့ၣ်နာ်က့န့ၣ် တၢ်တဝီညါနာ်က့ အဝဲနာ်က့န့ၣ် ကမၤဝဲလၢသးအီသူမးနီၤ ခီဖျိ ဒ်တဆံတၢ်မံကိၣ်ယါကိၣ်နီၤ. အကဟဲထီၣ်တၢ်သုးကျိၤန့ၣ် ကဟဲထီၣ်ဝဲဒၣ်န့ၣ် မံကိၣ်ယါကိၣ်လီၤ ကဟဲထီၣ်ဝဲလၢအသးအီသူကလီၤနီၤ. ကန့ၣ်အဃိန့ၣ် လၢကဘီယူၤသ့ၣ်တဖၣ်နာ်က့န့ၣ် ဟဲထီၣ်ဝဲဆၢကတီၢ်န့ၣ် ကျဲဒီတကျိၤန့ၣ် လူၤခးဝဲဒၣ်တၢ်နီၤ. ဒီးကဘီယူၤမ့ၢ်က့ၤလံန့ၣ် ကျိဖးဒိၣ်သ့ၣ်တဖၣ်န့ၣ် ပှၤခးဝဲလၢ ဆဲးခးထီၣ်တဘျီဃီမးနီၤ. ကဘီယူၤန့ၣ် ဒ်သိးတဲအသိးန့ၣ် ဟဲယူၤဝဲတယူၤဝဲ ဟဲယူၤလၢ အဝဲသ့ၣ် အသုးကျိၤဟဲထီၣ်ဖီခိၣ်န့ၣ်နီၤ. လၢပတဲန့ၣ်ဒီး ကျိဖးဒိၣ်ဒီးကျိခးကဘီယူၤဒီးတအိၣ်လၢၤနီၤ မ့ၢ်အိၣ်ဒီးခးလီၤတဲဝဲဒၣ်တဘ့ၣ်ဒီး အသုးကျိၤဟဲထီၣ်ဝဲဒၣ်အဆၢကတီၢ်န့ၣ် ဒဲလၢကဘီယူၤလၢ Y-12 မးနီၤ, ဟဲယူၤဝဲဒၣ်လၢအသုးကျိၤဖီခိၣ်န့ၣ် အဝဲ ဟးတဲက့မးနီၤ, ဟးကွၢ်ထံတၢ်မ့ၢ်တသ့ၣ်ညါတလီၢ်ဘၣ်န့ၣ် အဝဲခးလီၤန့ၢ်ဝဲအတၢ်မၤစၢၤနီၤ. ဒီးကဘီယူၤမ့ၢ်က့ၤသိးတဲန့ၣ် ကဘီယူၤက့ၤလီၤန့ၣ် အဝဲခးကၠိဃီဝဲဒၣ်ကျိဖးဒိၣ်ဒီး မၤလဲၣ်ယဲန့ၣ် ကွ့ၢ်ကွ့ၢ်န့ၣ်လီၤနီၤ. ဖဲမီမၢ်သဝီသီန့ၣ် အဝဲဒၣ်ခီဖျိလၢကဘီယူၤခးလီၤတၢ်အဃိန့ၣ် ဘၣ်ဝဲဒၣ် ပှၤသဝီဖိပှၤပိာ်မုၣ်တဂၤန့ၣ်သံဝဲနီၤ, ဒီးသၢဂၤန့ၣ် ဘၣ်ဒိဝဲနးနးကလဲာ်န့ၣ် အိၣ်န့ၣ်ပာ်ဖျါန့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအသုးကျိၤအဝဲအံၤမးနီၤ, ဖဲကီၢ်တရံးကီၢ်ဆၣ် ဖဲကီၢ်နွဲသဝီ အဝဲဒၣ် သဝီအကရူၢ်နီၤ, ဒီးသဝီသီသဝီသ့ၣ်တကပၤန့ၣ်နီၤ ဖဲအ့ရှါကျဲမုၢ်ခိၣ်ကျဲ အတၢ်ကစၢၢ်ခီၣ်ထံးနီၤ, တၢ်လီၢ်တဖၣ်န့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤဟဲတုၤတၢ်လီၢ်ဖဲန့ၣ်လံနီၤ, ခီဖျိလၢအ့ရှါ အဝဲဒၣ်ကစၢၢ်ခီၣ်ထံးမးနီၤ, အ့ရှါကျဲမုၢ်ခိၣ်ကစၢၢ်ခီၣ်ထံးန့ၣ် တၢ်ဟဲထီၣ်တုၤဖဲန့ၣ်လံနီၤ. အမ့ၢ်ခီထီၣ်ကစၢၢ်လဲၤဒ်န့ၣ်ဘၣ်ဒီး ယံၢ်ဘၣ်ကတုၤလၢမၠၣ်ဝတံၤမးနီၤ, နာ်က့လဲၣ်န့ၣ် ပယါဘၣ်ဒိထဲန့ၣ်လံဒ်မ့ၢ်ထီၣ်ဒံးဝဲဒ် အတၢ် မ့ၢ်တပျဲဝဲဒံးကဘူးထီၣ်နီၤ. အန့ၣ်မ့ၢ်တၢ်ကစီၣ်လၢ ဒုၣ်ဒါသုးမီၤစိရိၤ အသုးကျိၤဟဲထီၣ်ဝဲဒၣ်ဒီး တၢ်မၤတံာ်တာ်လၢကျဲမးနီၤ, တၢ်ခးဒီးအသုးသ့ၣ်သံယံၤနီၤ, သံဝဲ, နာ်က့တၢ်ကစီၣ်န့ၣ် ယထံၣ်ဘၣ်နၤဆိဒ်မ့ၢ်ကအိၣ် တၢ်န့ၣ်ပှၤ post တမ့ၢ်လၢ တၢ် ကမ့ၢ်လၢ ပှၤကညီတၢ်ကစီၣ်အိၣ်ဒီးမ့ၢ်နီၤ, ကွဲးနၤဆိဝဲဒၣ်တၢ်သံအဂၤ 60 နၤဆိဝဲဒၣ်, မ့ၢ်အကါဟးဂီၤန့ၣ် တဲဝဲခံခိၣ်က့ၤ နကမ့ၢ်မ့ၢ်သ့ၣ်ညါဘၣ် တဲယကွၢ်လၢ ခေတ်သစ်မီဒီယာ တၢ်ကစီၣ်မး, ခေတ်သစ်မီဒီယာ တဲဝဲလၢအဂၤ 30 လီၤမးနီၤ, တၢ်ကစီၣ်ထံၣ်အီၤလၢမုၢ်နၤလဲၣ် အဝဲအံၤန့ၣ် ဘၣ်တဲယၤမ့ၢ်တၢ်ကစီၣ်လၢအမုာ်လီၤနီၤ, ဒီးသုးခိၣ်ဆ့ၣ်သူးအဂ့ၢ်အကျိၤသိးတဲပၠးအဃိန့ၣ်မး ဘၣ်ဃးလၢ ကၠီၤမ့မ့ၢ်န့ၣ် တဲဝဲဒၣ်န့ၣ် ခီဖျိမၤစၢၤဝဲဒၣ် မ့ၢ်အီၤလဲၣ်မး နၢ်တသ့ဘၣ်နီၤ, အတၢ်ဆဲးကျိးအိၣ်ဒီးအဝဲဒၣ်တၢ်မူလီၤတၢ်, ကန့ၣ်အဃိန့ၣ် ခဲန့ၣ် သုးအိၣ်ဒ်လၢတဲလၢဖီၣ်န့ၢ်ဝဲဒၣ်ပှၤ 617 ဂၤန့ၣ် ရဲၣ်ကျဲၤယၤတသ့ၣ်ညါဘၣ်နီၤ. ရဲၣ်ကျဲၤဒ်လဲၣ်, တဲဝဲဒၣ်သုးကျိၤလၢဟဲထီၣ်မ့ၢ်တုၤဘျီန့ၣ် ပှၤ 617 ဂၤန့ၣ် ကအးလီၤက့ၤဝဲလၢသုးကျိၤအကျါန့ၣ် ကၠိပူၤခဲလၢာ်နီၤ. အတဲဝဲပၢၢ်တုၤလၢညါနီၤ ဘၣ်ဃးလၢကၠီမ့မ့ၢ်န့ၣ် အဝဲန့ၣ်ဒ် တၢ်ကစီၣ်အနီၢ်ကီၢ်လီၤနီၤ. ကန့ၣ်အဃိန့ၣ် ဘၣ်ဃးလၢမၠၣ်ဝတံၤတၢ်ကစီၣ်န့ၣ် အလီၤဘၢဘၣ်နီၤ ပှၤတဲတဖျါန့ၣ် တၢ်တခါန့ၣ် ယဟံးန့ၢ်လၢအဝဲဒၣ် မ့ၢ်အီၤလဲၣ် အဝဲဒၣ်အဘီမးတၢ်ကစီၣ်ဝဲၤကျိၤသန့တဖျါနီၤ တၢ်ရ့န့ၣ် channel သ့ၣ်တဖၣ်ယတဲပၠးလီၤနီၤ. အမ့ၢ်တမ့ၢ်ဘၣ်ဒီး အဝဲသ့ၣ်န့ၣ် တတဲယဲဘၣ်နီၤ. အဝဲန့ၣ် ပမ့ၢ်သ့ၣ်ညါတၢ်အိၣ်သးဒ်န့ၣ်လံဒီး ဘၣ်တဲပၣ်ပလီၢ် အိၣ်ပလီၢ်တလိၣ်တဲလၢၤဘၣ် မၠၣ်ဝတံၤဝ့ၢ်ပူၤန့ၣ် BGF တအိၣ်ခိးဒီးလီၤဆီအဝဲနုာ်လီၤခး BGF န့ၣ်ပူၤလဲၣ်နီၤ ပှၤ 600 လီၤ. တ 600 ပှၤတစှၤကဘၣ်နီၤ. လၢလၢန့ၣ် ဒုၣ်ဒါသုးမီၤစိရိၤအိၣ်ဒီးပှၤ 100 ဘျဲၣ်ထီၣ်သ့ အန့ၣ်စခါမးနီၤ မ့ၢ်အိၣ်လၢဝ့ၢ်ပူၤယါန့ၣ် ဘၣ်နုာ်လီၤခးမုၢ်နီၢ်ဃီ တမ့ၢ်စခါမးနီၤ. ဘျီန့ၣ် ဘၣ်နၤဘၣ်ယၤသ့ၣ်ညါလၢၤဘၣ်နီၤ. နာ်က့ ပကဘၣ်အိၣ်ခိးကနၣ်ဒံးမး တၢ်ကစီၣ်န့ၣ် တၢ်ကပိာ်ထွဲကဟဲကွ့ၢ်ကွ့ၢ်နီၤ. ကမ့ၢ်ဟဲဝဲဒ်လဲၣ်သ့ၣ်ညါဘၣ် ဒီး တၢ်ကစီၣ်န့ၣ် ဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီန့ၣ်အိၣ်ဒီးနီၤ ယတတဲဒံးဘၣ်နီၤ. ပကတဲပှၤကၠီလၢတၢ်ကစီၣ်ခိၣ်တီခံထံၣ်လီၤနီၤ. ဒီးတၢ်ကစီၣ်ခဲလၢာ်ပှဲၤလၢစံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လၢကီၢ်မၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.